အဝဲ တဟါအံၤအဲၣ်ဒိးတဲပၠးဝဲဒၣ်က့ၤခိၣ်နၢ်သရၣ်သမါဖိ ဖိခွါသူၣ်စၢ်သးဘီၣ် တံၤသကိးပအဲၣ်ခဲလၢာ်လၢဘၣ်ဃးဝဲဒၣ်လၢ ပမုၢ်တြီၢ်ကီၢ်ရ့ၣ် ဘုသူၣ်ကီၢ်ဆၣ်လံာ်ဟးထီၣ်တဘ့ၣ် လၢမ့ၢ်ဝဲဒၣ် အဝဲ BGF သ့ၣ်တဖၣ်ဟးနဲၣ်န့ၢ်ပယီၤကျဲ ဒီးမၤပယီၤတၢ်မၤ ဒီးဟဲက့ၤမၤဒၢးဒူအသဝီ ဟဲက့ၤမၤဒၢးထံဖိကီၢ်ဖိ ဒီးထံဖိကီၢ်ဖိသ့ၣ်တဖၣ်အီၣ်ဘၣ်မ့ၤဒီးမဲာ်ထံမဲာ်နိ အဝဲန့ၣ် BGF အတၢ်ဖံးတၢ်မၤ ဒီးတုၤဒၣ်လဲာ်လၢအခဲအံၤန့ၣ် အခွဲးဝဲအဆၢ BGF အသဝီ အဝဲန့ၣ်ကီၢ်သူလ့ၤ ကညီဒီကလုာ်စၢဖှိၣ်ကရၢအသဝီ ခွဲးဝဲအဆၢကန့ၣ် အတၢ်လ့တကပၤန့ၣ်မ့ၢ်ဝဲဒၣ် BGF အသဝီဖိ လ့တကပၤန့ၣ် KNU အသဝီဖိ အဃိန့ၣ် အဝဲသ့ၣ်ဟးမၤထီၣ်တဲာ်တၢ်ကန့ၣ် ဟးမၤလီၤဖးတၢ်ကန့ၣ် ဘၣ်မနုၤလဲၣ် ပှၤကျါန့ၣ် ပှၤမၤလီၤဖးတၢ်မ့ၢ် လၢ 1964 95 န့ၣ် မၤလီၤဖးသးအဃိန့ၣ် တုၤကတၢၢ်ကန့ၣ် မၤလီၤဖး အခဲအံၤဟဲတီၢ်လီၤဖးကဒီးဒူဖိသဝီ တၢ်လၢဒူဖိသဝီဖိန့ၣ် တီၢ်ဖျဲၣ်တီၢ်တီၢ် ဒူဖိသဝီဖိန့ၣ် အဲၣ်လီၤကုလီၤသးလီၤ တၢ်စုကဝဲၤတအိၣ်ဘၣ် တၢ်စုကဝဲၤတအိၣ်ဘၣ် အဲၣ်လီၤကုလီၤသး ဘၣ်ဆၣ်န့ၣ် ခဲအံၤန့ၣ် အဝဲသ့ၣ်တီၢ်ဖးဝဲခံက့ၤ အဝဲန့ၣ် BGF သဝီဖိ အဝဲန့ၣ် DKBA သဝီဖိ အဝဲန့ၣ် KNU သဝီဖိ အဝဲန့ၣ် BGF တၢ်ဖံးတၢ်မၤဟးမၤထီၣ်ဝဲကန့ၣ် ဒီးဟးကဲန့ၢ်ဝဲဒၣ်ပယီၤဝါဃံကျါန့ၣ်အပျဲၢ်လၢနဲၣ်စုနဲၣ်ခီ အဃိန့ၣ်ဒီးခဲအံၤန့ၣ် ဘုသူၣ်ကီၢ်ဆၣ် အတၢ်တူၢ်ဘၣ်ခီၣ်ဘၣ် ဘုသူၣ်ကီၢ်ဆၣ်ထံဖိကီၢ်ဖိတၢ်တူၢ်ဘၣ်ခီၣ်ဘၣ် ဖိသၣ်စံးဘၣ်တအိၣ်ဘၣ်အီဘၣ် ဘၣ်စံးမုၢ်အဖျီတအိၣ်ဘၣ် ကၠိဘၣ်ကီၢ်ကသံၣ်ကသီတလၢဘၣ် ဒီး BGF အတၢ်ဖံးတၢ်မၤအံၤတကတၢၢ်နီတဘျီလၢၤဘၣ်ဒီး အပှၤကလုာ်ဘၣ်အီၣ်မ့ၤဒီးမဲာ်ထံမဲာ်နိအံၤတကတၢၢ်နီတဘျီဘၣ်အဃိန့ၣ် သုကကနၣ်ဘၣ် သရၣ်မုၣ်တဂၤဖးဖျါထီၣ်ဝဲဒၣ်အဝဲန့ၣ် ဘုခိၣ် အဝဲမုၢ်တြီၢ်ကီၢ်ရ့ၣ်ဘုသူၣ်ကီၢ်ဆၣ်လံာ် ပာ်ဖျါလၢထံဖိကီၢ်ဖိအတၢ်တူၢ်ဘၣ်ဖီခိၣ်န့ၣ်လီၤ. မ်ပတံၤသကိးလၢဟီၣ်ခိၣ်ချၢခဲလၢာ် သုက share ဒီး ဆိကမိၣ်ဒီးနီၤဖးသကိးဝဲဒၣ် ပမုၢ်တြီၢ်ကီၢ်ရ့ၣ်အလံာ်တဘ့ၣ်တက့ၢ်နီၤ. တၢ်ဘျုး ပယီၤသုးမီၤစိရိၤဟဲထီၣ်ဒီးမၤဘၣ်ဒိပှၤဂ့ၢ်ဝီခွဲးယာ်. ဖဲလါအီကူးအတီၢ်ပူၤ 2021 အနံၣ် မုၢ်တြီၢ်ကီၢ်ရ့ၣ် ဘူၣ်သိၣ်ကီၢ်ဆၣ် မဲၣ်ကြီကရူၢ် ခီပူကရူၢ်ဒီး မဲၣ်ပြံကရူၢ်ဟီၣ်ကဝီၤ ပယီၤသုးဒီးအစုဒုၣ်ဒီးဖီလာ် BGF သုးခိၣ်ကီၢ်ဆၢသ့ၣ်တဖၣ်ဟဲထီၣ်ဒီး မၤဘၣ်ဒိဝဲကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အဃိ ထံဖိကီၢ်ဖိကမျၢၢ်သ့ၣ်တဖၣ် ဘၣ်အိၣ်လၢတၢ်ပျံၤတၢ်ဖုးအဖီခိၣ်န့ၣ်လီၤ. စးထီၣ်ဖဲ 16 သီ 8 လါ 2021 ဂီၤခီ 11 နၣ်ရံၣ် 30 မံးနံးဆၢကတီၢ် ပယီၤသုးအိၣ်ဖဲဖၣ်ပူၣ်အပူၤ ခလရ 19 သုးတဝီၢ်န့ၣ် ဟဲလီၤခးဝဲဒၣ်ကျိဖးဒိၣ်ဖဲ ဖၣ်ပူၣ်ဃိာ်ကပီၤခီၣ်ထံးယဲၢ်ဖျၢၣ် ဒီးဘၣ်ဟးဂီၤဝဲသဝီဖိဟံၣ် စီၤမီၢ်လးအဒၢးဒူၣ် အဒၢးခိၣ်ထးဝါ 12 ဘ့ၣ်ဒီးအဒၢးဒါသ့ၣ်တဖၣ်န့ၣ်လီၤ. ဖဲအသီ 20 8 လါ 2021 အနံၣ် ဂီၤခီနၣ်ရံၣ် 10 9 မံးနံးဆၢကတီၢ် ဘူၣ်သိၣ်ကီၢ်ဆၣ် မဲၣ်ကြီကရူၢ် ဖၣ်ပူၣ် ကဝီၤဒ့ 3 ဟီၣ်ကဝီၤ ပယီၤသုး ခမရ 341 အပှၤခးနုာ်ဝဲဒၣ် ကျိဖိလၢ ဒၢးကဝီၤအပူၤ ဘၣ်ဝဲသဝီဖိဟံၣ်ယဲၢ်ဖျၢၣ်လၢအမ့ၢ်ဝဲ တၢ စီၤဖးထီ, ခံ နီၢ်ဒွါ, သၢ အူစ့ၣ်မၠဲၣ်, လွံၢ် အူစ့ၣ်မီၣ်, ယဲၢ် သဝီဖိအလံာ်ရိဒၢးခဲလၢာ်ယဲၢ်ဖျၢၣ်န့ၣ်လီၤ. ဖဲဘၣ်ဝဲလံာ်ရိဒၢးမဲာ်ညါသ့ၣ်တဖၣ် ထးဝါသ့ၣ်တဖၣ် ထူၣ်ဖျိဘၣ်ဟးဂီၤဒီး ဟံၣ်ထူၣ်ကိးဖျၢၣ်ဒဲးန့ၣ်လီၤ. ဖဲ 19 သီ 8 လါ 2021 မဲၣ်ပြံကရူၢ်ပူၤ BGF 114 အသုး ပှၤတီခိၣ်ရိၣ်မဲမ့ၢ် သုးရ့ၣ်ခိၣ် မီၢ်ဆံအပှၤ အိၣ်ဖဲ မဲၣ်ပြံတဒူၣ်လၢအမ့ၢ်ဝဲဒၣ် စီၤညိၣ်သ့ဒီးစီၤနံၤခံဂၤအံၤ တြါကွံာ်ဝဲဒၣ်ကျဲလၢမဲၣ်ပြံဖိခံဒီး မဲၣ်ပြံဖးဒိၣ် ဘၢၣ်စၢၤလၢကမျၢၢ်တဘၣ်လဲၤလိာ်သးသဝီလၢၤဘၣ်န့ၣ်လီၤ. တဲဝဲလၢမဲၣ်ပြံဖိခံသဝီန့ၣ် မ့ၢ်ကီၢ်သူလ့ၤအပှၤ, မ့မ့ၢ်မဲၣ်ပြံဖးဒိၣ်သဝီန့ၣ် BGF အပှၤအဃိ သဝီဖိအိၣ်လၢသဝီပူၤခဲလၢာ် မၤအီၣ်တၢ်ဝဲလဲၤဝဲတဘူၣ်လၢၤဘၣ်န့ၣ်လီၤ. မ့ၢ်လၢ BGF သုး ဒုးအ့ၣ်လိာ်ကမျၢၢ် တဲပျံၤတဲဖုးကမျၢၢ်အဃိ သဝီဖိအိၣ်လၢသဝီပူၤ ကလဲၤမၤအီၣ်တၢ် ကဲထီၣ်ဝဲတၢ်ကီတၢ်ခဲန့ၣ်လီၤ. မဲာ်ပြံဖးဒိၣ်သဝီဒီး မဲာ်ပြံဖိခံသဝီခံဖျၢၣ်အံၤ ဟါခီ 4 နၣ်ရံၣ်ဆၢကတီၢ် တဘၣ်ဟးထီၣ်လၢတၢ်ချၢလၢၤဘၣ်. မ့မ့ၢ်လၢဂီၤခီအနၣ်ရံၣ် 10 နၣ်ရံၣ်ဆၢကတီၢ်မ့ၢ်တဘၣ်န့ၣ် ပှၤတဘၣ်လဲၤတၢ်ဖံးအီၣ်မၤအီၣ်နီတဂၤဘၣ်. ဒီးဒုးလီၤဃာ်ဝဲမ့ၣ်ပိၢ်လၢ ပှၤဃုာ်ပူၤ, ပှၤစံၣ်ပျီပူၤ, ဒီးခီၣ်ဘိခိၣ် တြါကွံာ်ဝဲဒၣ် မဲာ်ပိၢ်ခံဒီး မဲာ်ပြံခံဒီး မဲာ်ပြံဖးဒိၣ် မဲာ်ပြံဖိခံဒီး မဲာ်ပြံဖိဖးဒိၣ်သဝီခံဖျၢၣ်လၢ တဘၣ်လဲၤလိာ်သးသဝီလၢၤဘၣ်အဃိ ကမျၢၢ်လၢအအိၣ်လၢ မဲာ်ပြံဖးဒိၣ်သဝီလၢအဟဲမၤအီၣ်ခုၣ် မၤအီၣ်စံၣ်လၢ မဲာ်ပြံဖိခံသ့ၣ်တဖၣ် လဲၤဖံးလဲၤမၤက့ၤ လၢခုၣ်တဘူၣ်လၢၤဘၣ်န့ၣ်လီၤ. မိၢ်ညိၣ်သ့ဒီးမိၢ်နံၣ်ခံဂၤ တဲဝဲလၢ သးထုးထီၣ်ဃာ် တၢ်သိၣ်တၢ်သီတဘျီအံၤ ပှၤမ့ၢ်တလူၤပိာ်မၤထွဲသ့ၣ်တဖၣ် ကမၤသံဝဲကိးဂၤန့ၣ်လီၤ. မိၢ်ညိၣ်သ့နဲၣ်လီၤဝဲအပျဲၢ်မိၢ်နံၣ်လၢ ကဟးခိးခူသူၣ်ကီၢ်သူလ့ၤအခိၣ်လၢကျဲ အပျဲၢ်မိၢ်နံၣ်တခီ ဟဲဝဲဆူမဲာ်ပြံဖိခံသဝီ ဒီးဃုာ်အီသံးဒီးမူၤဝဲဒီးခးဝဲကျိလၢ သဝီကိးညါပူၤ ကျိဖိအဘီ 10 ဒီး M79 တထံၣ် ခးဝဲတၢ်ဆၢကတီၢ်ဖဲဟါခီ 1 နၣ်ရံၣ် 49 မံးနံးဒီး တဲဝဲလၢ သးအီၣ်ပယီၤလါလၢသးသးလီၤပယီၤန့ၣ်လီၤ. ခီဖျိလၢအဝဲသ့ၣ်သူတၢ်စိတၢ်ကမီၤလၢအအၢအသီ မၤဘၣ်ဒိကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အဃိ, ကမျၢၢ်ထံဖိကီၢ်ဖိလၢအအိၣ်ဖဲန့ၣ်သ့ၣ်တဖၣ် ဘၣ်ပျံၤဘၣ်ဖုးတၢ်ဒီး တဲဆၢဝဲတဘူၣ် ခီဖျိလၢအဝဲသ့ၣ်သူတၢ်စိတၢ်ကမီၤလၢအအၢအသီ မၤဘၣ်ဒိကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်အဃိ, ကမျၢၢ်ထံဖိကီၢ်ဖိလၢအအိၣ်ဝဲဖဲန့ၣ်သ့ၣ်တဖၣ် ဘၣ်ပျံၤဘၣ်ဖုးတၢ်ဒီးတဲဆၢဝဲတဘူၣ် ခီဖျိအဝဲသ့ၣ်အတၢ်မၤအၢမၤသီသ့ၣ်တဖၣ်န့ၣ်လီၤ. ဖဲ 19 သီ 8 လါ 2021 ဟါခီ 1 နၣ်ရံၣ်ဆၢကတီၢ် ဘူၣ်သိၣ်ကီၢ်ဆၣ် ကီၢ်ပူၤကရူၢ် ပယီၤသုး ခမရ 341 ဒီး ခမရ 410 သုးကျိၤလၢအအိၣ်ဟဲက့ၤလၢ လဲၤဒိၣ်တဒူၣ် ဟဲနုာ်လီၤလၢ တဃ့ၢ်ခိၣ်ဒီး ဖီၣ်န့ၢ်ဝဲဒၣ် ထိၣ်ဖိပၢ်ဒၢသဝီဖိသၢဂၤ ဖဲလၢအလဲၤဝဲလၢစံၣ်ပူၤအခါန့ၣ်လီၤ. သဝီဖိသၢဂၤအံၤအမံၤမ့ၢ်ဝဲဒၣ် တၢ နီၢ်မူမူ သးနံၣ် 65 နံၣ် အပၢ်အမံၤလၢစီၤဖါဘျဲၣ်, ခံ နီၢ်ရဲၣ်စ့ၣ် သးနံၣ် 56 နံၣ် အပၢ်အမံၤလၢ စီၤကူဝီၤဟဲ, သၢ နီၢ်ခ့မူ သးနံၣ် 42 နံၣ် ပၢ်အမံၤလၢစီၤတံရံန့ၣ်လီၤ. ပယီၤသုးဖီၣ်န့ၢ်အီၤဝံၤ တသံကွၢ်ဝဲတၢ်ဂ့ၢ်တၢ်ကျိၤနီတမံၤဘၣ်ဒီး တဘျီဃီ ထူတံၢ်ယီၢ်တံၢ်ဝဲဒီးတီၢ်ဝဲသၢဂၤလၢာ်, တီၢ်ဝဲဒွးဝဲအထံၣ်တဘၣ်လၢၤဘၣ်န့ၣ်လီၤ. ဖဲဖီၣ်ဝဲအခါ ခးပျံၤဝဲဒီး ကျိဖိခံထံၣ် မၤဆူးမၤဆါဝဲဝံၤ က့ၤလီၤလၢဖၣ်ပူၣ် မၢဝဲအတၢ်ဝံန့ၢ်အီၤတၢ်ဝံသၢဂၤလၢာ် စးထီၣ်လၢတဃ့ၢ်ခိၣ်တုၤလၢ ကျီၢ်ကျုၢ်ကျိ ဒီးပျၢ်ဟဲက့ၤဝဲန့ၣ်လီၤ. စးထီၣ်ဖဲလါ February 1 သီ ပယီၤသုးဟံးန့ၢ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ပယီၤသုးမုၢ်ဒိၣ်သ့ၣ်တဖၣ် မၤအၢမၤသီ မၤသံမၤဝီထံဖိကီၢ်ဖိ ကူၣ်ဆၢ ကူၣ်ဆူၣ် ဒီးဖီၣ်ဆူၣ် အီၣ်ကဘျံးအီၣ်ကဘျၣ် ထံဖိကီၢ်ဖိ တၢ်ပီးတၢ်လီဒီးတၢ်ဖိတၢ်လံၤ ဆၣ်ဖိကီၢ်ဖိသ့ၣ်တဖၣ် မၤဘၣ်ဒိဘၣ်ထံး ထံကီၢ်ဒီတဘ့ၣ် ပှၤဂ့ၢ်ဝီခွဲးယာ်န့ၣ်လီၤ.